ဟါလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ တခီညါအံၤ မၤသးတၢ်ကစီၣ် လၢသ့ၣ်ခံလၢဝၣ်တီၤအိၣ်အါတစဲးဖိနၤ တၢ်တခါအံၤမၤကဒီးတခါကဒီးလံ လၢသ့ၣ်ခံလၢဝၣ်တီၤ တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ ข่าวสดออนไลน์ နီၤ ဒီပုၢ်ဒီဝဲၢ်သ့ၣ် ယဆိကမိၣ်သးလၢညါအပူၤကွံာ် ယတဲဂုာ်တံၤသကိးလၢပှၤပိာ်ခွါ လၢအမဲဒိၣ်ကတၢၢ်တဂၤအဂ့ၢ်အကျိၤ ကဲဝဲဒၣ်ပှၤ England ဖိ အဃိန့ၣ်ဒီး ယဆိကမိၣ်လၢသုကနီၣ်ဘၣ်ဒံး တၢ်တဝီညါအံၤ အကစီၣ်ပၢၢ်ထီၣ်ကဒီးလံနၤဧၢ ပှၤတဂၤန့ၣ် အကစီၣ်န့ၣ် ကဲထီၣ်သးကကလဲၣ်န့ၣ် ข่าวสดออนไลน์ ကွဲးလီၤဝဲဒၣ်အခိၣ်တီကကအံၤ တဲဝဲဒၣ်လၢ น้องชายใหญ่เกินเป็นเหตุ ชายอังกฤษพลาดลื่นล้ม ลั่น เพราะขนาดบังมองไม่เห็นทาง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢပှၤပိာ်ခွါ လၢအမဲဒိၣ်ကတၢၢ်တဂၤန့ၣ် အဝဲတဲဝဲဒၣ်ခီဖျိလၢသးမဲအဃိလီၤ တဲဝဲဒၣ် သးလီၤဃံၤဒီးတၢ်ဟးလီၢ်ပူၤဒံး ဟဲသးခီဖျိလၢသးမဲအဃိလီၤ. အဟဲသးခီဖျိကကလဲၣ်န့ၣ် တဲဝဲဒၣ်တၢ်ဒိၣ်တလၢ ဖဲသးလုၢ်ထံခါန့ၣ် တၢ် ပ့လ့လ့ ပ့လ့လ့ဝဲဒၣ်လၢတၢ်မံၤန့ၣ် သးတထံၣ်ကျဲ တဲဒၣ်သးလဲၤယီၢ်ဘၣ်ဝဲဒၣ် ဆါပျၢ်လုၢ်ထံလၢအဝဲအကဲအထံမ့ၢ်န့ၣ် အဘျ့ဒီး ပှၤတဂၤယီၢ်လီၤဟံၣ် အိးထီၣ်ခိၣ်ပာ်ကလးသုဘၣ်ဒီး ရံကွံာ်ဝဲဒၣ်န့ၣ် အစုကါလိၤ တဲဝဲဒၣ်တမ့ၢ်တၢ်ဟူးတၢ်ဂဲၤဘၣ် လၢသးတၢ်တကျီၣ်ဒံးအဃိလီၤ တဲဝဲဒၣ် ပှၤတၢ်အံၤတၢ်ဒိၣ်တလၢဒီးတၢ်ကီတၢ်ခဲ ယကနၣ်ဃီတၢ်ဝဲဒုး နဟးဃုဘျၢလီၤကီစဲးဖိ ယကနၣ်ဃီ အကီစဲးဝဲကီဖးဒိၣ်ဝဲတၢ်တခါန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 16 8 2025 ဖဲမုၢ်ဃ့လီၤ 3 နၣ်ရံၣ် 12 ပနံး ခဲခါအံၤခီန့ၣ်ဒီး 3 နၣ်ရံၣ် 37 ပနံး ပကတဲတ့ၢ်မးလၢကိၢ်ကိၢ်လၢၤလၢၤ တၢ်ကစီၣ်ဒီးပတဲသ့လီၤ. အကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ကကအံၤ ထံဂုၤကီၢ်ဂၤအ website တခါ အဝဲပာ်ဖျါထီၣ်ဝဲ ဒီးပှၤဝဲန့ၣ်အမံၤလၢဝဲဒၣ်လၢ Matt Barr ကဲဝဲဒၣ်ပှၤ England ဖိ ဒီးမ့ၢ်စ့ၢ်ကီးဝဲဒၣ်ပှၤပိာ်ခွါတဂၤ လၢအဝဲဒၣ် Guinness Book မၤနီၣ်ဃာ်ဝဲဒၣ်လၢပှၤဝဲန့ၣ်အမဲာ်တကုာ်န့ၣ် ပှၤသံဒိၣ်ကတၢၢ်ဘီၣ်ကတၢၢ်လၢဟီၣ်ခိၣ်ချၢန့ၣ်လီၤ. အဝဲတဲဝဲဒၣ်ကကအံၤ တၢ်ဘၣ်သဂၢၢ်ဒီးတၢ်လၢအလီၤမဲာ်ဆှးတခါ ဟဲသးခီဖျိလၢ သးလီၤဃံၤလၢတၢ်ဟးလီၢ်ပူၤ ဒီးသးစုကါဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤဒ်သိးယတဲမုၢ်ကီၢ်န့ၣ် တဲဝဲဒၣ်ခီဖျိလၢသးမဲာ်တကုာ်အဃိန့ၣ် ဆၢထၢၣ်ဒီးအဝဲပျဲၤပျီ အီၣ်ပျဲၤပျီဝဲဒၣ်လၢတၢ်မံၤအသးတထံၣ်ကျဲတဲဝဲဒၣ် ခီဖျိလၢအတၢ်ဒိၣ်တလၢတထံၣ်ကျဲဘၣ်အဃိန့ၣ် သးလီၤဃံၤန့ၣ်လီၤ. မၤဒီးတၢ်ကူၣ်တခါ ယမ့ၢ်ဘၣ်သးတဲဒၣ်ဝဲဘၣ်သးပၢၢ်ထီၣ် ယမ့ၢ်ဘၣ်သးတဲဒၣ်ဘၣ်သးပၢၢ်ထီၣ် ယဆံၣ်လီၤဃဲၤဃဲၤ အတကူၣ်ဘၣ်အံၤတဲနၤ တၢ်ကစီၣ်န့ၣ်ကွဲးကဒီးဝဲဒၣ်ကကအံၤ အဝဲတဲဝဲဒၣ် တၢ်တနံၤန့ၣ်ဒီး တၢ်ကဲထီၣ်အသးန့ၣ် လၢသးကရီလဲၤအီလုၢ်ထံ ဝံၤဘျီန့ၣ် သးကလဲၤမၤတၢ်တဲဝဲ ဖဲဝဲဒၣ်လၢသးမၢဝဲဒၣ်ထံပြိလီၤဝဲဒၣ်သး ဝံၤဝဲဒၣ်လီၢ်ခံအဆၢကတီၢ်ခါန့ၣ်ဒီး ဖဲန့ၣ်ခါန့ၣ်ဒီး တဲညီလိၤလိၤတဲဝဲလၢ သးခီၣ်နၢၣ်ခံန့ၣ် သးကွၢ်လီၤတဖျါကိးထံၣ်ဒဲးဘၣ် ဟဲသးတၢ်ကွၢ်လီၤတဖျါကိးထံၣ်ဒဲးဘၣ် တမ့ၢ်လၢဟုဖၢတူလူကွၢ်လီၤခီၣ်နၢၣ်ခံတဖျါဘၣ်တမ့ၢ်ဘၣ် သးမဲာ်တကုာ်န့ၣ် အတၢ်သွါတလၢအဃိန့ၣ်ဒီး သးကွၢ်လီၤသး သးခီၣ်ညါသးဃီ တမ့ၢ်ခီၣ်နၢၣ်ခံဘၣ် သးခီၣ်ညါသးအမဲာ်လၢအမဲာ်ညါတပၤန့ၣ်ဒီး တၢ်တဖျါကိးထံၣ်ဒဲးဘၣ်တဲဝဲ အဃိသတးဒီးန့ၣ် တဲဝဲဒၣ်ဖဲန့ၣ်အခါန့ၣ်ဒီး gel လၢသးလုၢ်ထံတခါကွၢ်လၢအဘျိၣ်ဘျ့ဘျိၣ်ဘျ့န့ၣ်ဒီး သးလူလီၤဒီးတၢ် အလီၤတဲာ်လၢဟီၣ်ခိၣ်ဖျၢၣ်ခိၣ်န့ၣ် အကၠီတလၢဘၣ်ဖဲသးလုၢ်ထံခါန့ၣ် သးလဲၤယီၢ်ဘၣ်ဝဲဒၣ်ဘျီဒီး သးရံကွံာ်ဝဲဒၣ်သုဘၣ်န့ၣ် ရံကွံာ်လီၤကိၢ်ဝဲအမုာ်ကလာ်ဒီး ဖဲန့ၣ်ခါန့ၣ် တဲဝဲဒၣ်သးဖံးဘၣ်ခိၣ် ဖံးဘၣ်ခိၣ်တမ့ၢ်စုကၢ်ဘၣ်နီၤ တဲဝဲ หัวไหล่แตกสองจุด သးဖံးဘၣ်ခိၣ်န့ၣ် အဃံ ကၢ်ဝဲဒၣ်ခံတီၤန့ၣ်လီၤ. အဃိန့ၣ်ဒီးတဲဝဲဒၣ်လၢသးဘၣ် လဲၤဝဲဒၣ်လၢကသံၣ်သရၣ်အိၣ်ဒီးသးဘၣ်အိၣ်ဘှံးအိၣ်သါတဘျုးသီညါန့ၣ်လီၤ. တၢ်ကီတၢ်ခဲကဲထီၣ်ဝဲဒၣ်သးလၢအမဲာ်န့ၣ်ဒိၣ်တလၢအဃိန့ၣ်ဒီးတထံၣ်ကျဲဘၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် ကကအံၤ အဝဲယၢၤထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤလၢအပူၤကွံာ် တဲဝဲဒၣ်တၢ်လၢ Matt Barr န့ၣ် အဝဲမ့ၢ်ဝဲဒၣ် England ပိာ်ခွါတဂၤ လၢအမဲာ်န့ၣ်ဒုးထီဝဲဒၣ် 14 လဲၤမၤဖးဖီ အဝဲန့ၣ်ဒုးတဲဝဲဒၣ်လၢတမ့ၢ်လၢအတၢ်ဂဲၤထၢၣ်ဒံးဘၣ် 14 လဲၤမၤဖးဖီန့ၣ် မ့ၢ်ဒၣ် အဝဲအတၢ်ယိယိလီၤ. ပှၤတဂၤ 14 လဲၤမၤဖးဖီ တဂဲၤထၢၣ်ဒံးဘၣ်အခါ ပှၤတဖးန့ၢ်တၢ်တခါန့ၣ်, ဒီးတၢ်အဝဲယိၤကမဲဘၣ်ထၣ်န့ၣ် ပယီၤကိးပ့ၤဒၤန့ၣ် ဘၣ်န့ၣ် 12 လဲၤမၤလီၤပှၤတဂၤ, အတၢ်တခါန့ၣ် တလၢဒၣ်ပ့ၤဒၤ အခံလဲၤမၤဘျဲၣ်ဒံးဒီး, အဃိသတးဒီးန့ၣ်ဒီး တဲဝဲဒၣ် 14 လဲၤမၤဖးဖီန့ၣ်ဒီး အဝဲန့ၣ် ကသံၣ်သရၣ်ပာ်ပနီၣ်ဃာ်ဝဲလၢတဲဝဲဒၣ် ဒိၣ်ဖုဧၢ နတၢ်တကျိၣ်န့ၣ်ဒုး မ့ၢ်လၢဟီၣ်ခိၣ်တဘ့ၣ်ဖီခိၣ်အံၤ ပှၤလူၤခံတချုးနီတဂၤဘၣ် တဲဝဲဒၣ်, အဒိၣ်ကတၢၢ်ထီကတၢၢ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်အတၢ်န့ၣ်ဒိၣ်အတဒိၣ်န့ၣ် တဲဝဲလၢ Ireland အကီၢ် ဘၣ်တၢ် ပကတဲဒ်လဲၣ် အယိၤတဲဝဲလီၤ တၢ်လၢလီၤန့ၣ် အခီပညီလဲၤပာ်လီၤဝဲဒၣ်အတၢ်တကုာ်န့ၣ် ဝံၤဘျီန့ၣ်ဒီး လူဝဲဒၣ်ဒီးမတၤဒ်လဲၣ် ပကတဲန့ၣ်မးကသံၣ်ကသီ ဝံၤဘျီန့ၣ်ဒီး ထုးထီၣ်က့ၤဝဲဒၣ်ဘျီတုၤလၢအဃ့ထီဘျီန့ၣ် အတၢ်န့ၣ် ယကိးတဘၣ်ဘၣ် မၤဃာ်ဝဲဒၣ်အဂီၤမး မၤဃာ်ဝဲဒၣ်အဂီၤ လၢတၢ်ကွၢ်ဒီးအလီၢ်န့ၣ်လီၤ လၢ museum မး အပတီၢ်တုၤလၢသ့ၣ်ညါ တဲဝဲဒၣ်အတၢ်တကျိၣ်န့ၣ် အတၢ်ဒိၣ်အတဒိၣ်န့ၣ် တဲဝဲ အဲၣ်ဒိးတဲဝဲဒၣ်လၢအတၢ်န့ၣ်ဒိၣ်ကတၢၢ်အဃိန့ၣ် ဘၣ်တၢ်မၤထီၣ်ဃာ်ဝဲဒၣ်အဂီၤ ဒီးဘၣ်တၢ်ဆီလီၤဝဲဒၣ်လၢ museum အပူၤလၢ Ireland အကီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢပှၤခီဖျိလၢသးတၢ်ဒိၣ်သးတၢ်ထီတခါအံၤတနီၤနီၤန့ၣ်ဒုး ပှၤ အတၢ်ဆါမဲာ်ဆါနါသးတဲဝဲဒၣ်ဒိၣ်ဖုဧၢ နတၢ်တကျိၣ်န့ၣ် နဟ့ၣ်ကွၢ်ယၤတစဲးဖိ, ပှၤတနီၤနီၤန့ၣ် ပာ်ဝဲဒၣ်လၢတၢ်ဆိၣ်ဂ့ၤတၢ်ဆိၣ်ဝါလီၤ. နမဲာ်ဒိၣ်နမဲာ်ထီတဘၢဘၢန့ၣ်ညါန့ၣ် ပှၤ မဲာ်ဘါတဲဝဲဒၣ် ပှၤတဂၤ မ့မ့ၢ်လၢသးဂီၢ်ဒုး တမ့ၢ်တၢ်ဂ့ၤဘၣ် တမ့ၢ်တၢ်ဂ့ၤဘၣ် တဲဝဲဒၣ်သးဘၣ်သဂၢၢ်ဒီးတၢ်ကီတၢ်ခဲတဘျုးမျိုးညါလၢသးမဲာ်တခါအံၤ အတၢ်ဒိၣ်တလၢအဃိန့ၣ် ဟးဃုကူဖျီၣ်ခံဒီးကီကီတဲဝဲဒၣ် နကဟးလၢပှၤမဲာ်ခိၣ်ပှၤမဲာ်ညါန့ၣ်အံၤ နဘၣ်ပလီၢ်သူၣ်ပလီၢ်သး နဘၣ်သးအုးလၢအဝဲ အကဖျါဆဲးဖျါဖျိးလၢပှၤဂၤ အမဲာ်ညါန့ၣ် ကကန့ၣ်န့ၣ် တခါဒ်အံၤ တၢ်ကီတၢ်ခဲအဒိၣ်ကတၢၢ်တဲဝဲဒၣ် လၢယိၤကျိာ်ကွဲးဝဲ เวลามีอารมณ์เลือดจะไหลเวียนผิดปกติจนหน้ามืดง่าย တဲဝဲဒၣ်လၢဖဲသးတၢ်ထီၣ်ဆူၣ်အခါန့ၣ် ပှၤတဂၤဧၢ ပှၤတဲဝဲဒၣ်သွံၣ်ထံန့ၣ် ဟဲဆဲးဖီးဝဲဒၣ်လၢသးတၢ်တကုာ်န့ၣ် အါတလၢအဃိန့ၣ် အပတီၢ်တုၤလၢသးခိၣ်တူၢ်ယူၤနၢ်တူၢ်ခံ တၢ်မဲာ်ခံသူညီလီၤ တဲဝဲ တၢ်တခါန့ၣ် ကဲတၢ်ကီတၢ်ခဲဘၣ်ဒိၣ်ညါ တၢ်ကဲသ့ၣ်အိၣ်က့နၤ ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ် ဆူမဲာ်ညါကကအံၤတခါဒ်အံၤ ဖဲသးဟးထီၣ်ဟးလီၤလၢကျဲမုၢ်ခိၣ်န့ၣ် တဲဝဲဒၣ်ပှၤဧၢ တၢ်ကိးဘၣ်သးသးတၢ်ဒုး အတၢ်န့ၣ် အဖျါဒိၣ်တလၢန့ၣ် တဲဝဲ ပှၤမ့ၢ်ဟးလၢ အခီပညီပှၤမ့ၢ်တပာ်သူၣ်ပာ်သးဘၣ်ဒုးတဘၣ်နီတမံၤဘၣ်မး မ့မ့ၢ်ကဲလၢပှၤလၢအပာ်သူၣ်ပာ်သးတၢ်ကဲ နလဲၤတပျးဘၣ်လၢအမဲာ်ညါဒၣ်ဝဲကွၢ်က့ၤနၤဖဲန့ၣ်ကိးဘိခံတကတၢၢ်လၢၤဘၣ် တၢ်န့ၣ်အဖျါဒိၣ်တလၢ တဲဝဲဒၣ်ကကန့ၣ်န့ၣ် အပတီၢ်တုၤလၢတဲဝဲဒၣ်သးဘၣ်ကွဲးလီၤညီ သးတၢ်တကျိၣ်န့ၣ် အဂ့ၢ်အကျိၤ လၢသးတၢ်လဲၤခီဖျိအတၢ်အိၣ်မူနီၢ်ဆိ တဲဝဲဒၣ်ဒ်န့ၣ် ဝံၤဘျီန့ၣ် အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ်လၢအပူၤကွံာ်တဘျီ သးဘၣ်ခီဖျိဒီးတၢ်မဲာ်ဆှးဒိၣ်ဒိၣ်မုၢ်မုၢ်တခါ ဖဲသးလဲၤမံဝဲဒၣ်လၢ တၢ်လဲၤအိၣ်ဘှံးအလီၢ်တတီၤလၢပီၣ်လဲၣ်နံၤ ဖဲန့ၣ်အခါန့ၣ်ဒီး တဲဝဲဒၣ်သးလဲၤလုထံဝဲဒၣ်လၢ အဝဲပှၤပီထံလီၢ်န့ၣ် လၢပှၤဒီဒူၣ်အကျါန့ၣ်ဒီး ဖဲန့ၣ်ဒီးပှၤ resort ကစၢ်မး အတၢ်နီၢ်ကံၣ်ထီၣ်ကွံာ်သးတဲဝဲဒၣ် အတၢ်နီၢ်ကံၣ်ထီၣ်ကွံာ်သးန့ၣ်ဒီး ဘၣ်ဒီးအတၢ်ဆိကမိၣ်ကမၣ်ဝဲဒၣ်လၢ သးလုထံခါန့ၣ် မ့ၢ်သးထံၣ်ချီဃီဧါ ဘၣ်ယိၣ်ဝဲဒၣ်လၢကကဲထီၣ်ဘၣ်ဖုး တၢ်ကီတၢ်ခဲလၢပှၤပိာ်မုၣ်ပှၤဖိသၣ်လၢအလဲၤလုထံသ့ၣ်တဖၣ်အဂီၢ် ဘၣ်ယိၣ်ဝဲဒၣ်ကန့ၣ်ဂီၢ် တၢ်ကိးဟဲက့ၤထီၣ်သးသွါတဲဝဲ ဒီးမၤတဘၣ်ဘၣ်တဲဝဲဒၣ်ဒီး ဘၣ်ဟဲက့ၤထီၣ်ဒီးဘၣ်ဟဲက့ၤထီၣ်ယၤ အနီၢ်ကီၢ်န့ၣ်ဒုးတဲဝဲဒၣ်ဖဲသးတချုးလဲၤဝဲလီၤလုထံဘၣ်ခါန့ၣ် အဲၣ်ကကွဲးဝဲဒၣ်ကကအံၤနီၤ တဲဝဲဒၣ်လၢ เพราะแม้ว่าจะสวมใส่กางเกงว่ายน้ำเข้ม พร้อมกางเกงรัดอีกชั้น แต่สรีระก็ยังปรากฏชัดเจนเกินไป တဲဝဲဒၣ်ဖဲသးတချုးလဲၤလုထံဘၣ်ခါန့ၣ် သးကူဖျီၣ်ခံအလွဲ မၤသးခံတစဲးဖိဒ်သိးဒီးပှၤသုတထံၣ်ဝဲဒၣ်တဂ့ၤ ဝံၤဘျီန့ၣ် တဲဝဲဒၣ်သးမၤဘံၣ်မၤဘၢဃံဃံကလးလံ တချုးလၢသးလဲၤဝဲနုာ်လၢပှၤလုထံလီၢ်ဘၣ်ခါန့ၣ် ဘၣ်ဆၣ်သနာ်က့ တဲဝဲဒၣ်တၢ်တဘၢဘၣ် အဃိန့ၣ်ဒီးပှၤဝီကံၣ်ထီၣ်ကွံာ်သး လၢတၢ်လုထံလီၢ်သုဘၣ် ပှၤဆိကမိၣ်သးလၢသးတၢ်ဆိၣ် ကကဲထီၣ်တၢ်ကီတၢ်ခဲလၢပှၤဂၤအဂီၢ်န့ၣ်လီၤ တဲဝဲ တမံၤဂ့ၤတလၢ်ဂ့ၤ တဲဝဲဒၣ် ပှၤတနီၤနီၤတၢ်တဲသးဒိၣ်ဖု နတၢ်တကျိၣ်န့ၣ် လီၤဘီလီၤမုၢ်တဘၢဘၢန့ၣ်ညါ ပှၤကိးဝဲဒၣ်ခဲခါအံၤ OnlyFans န့ၣ် နၢ်ဟူဘၣ်နီတဘျီယၤ, ပှၤဃုကျိၣ်ဃုစ့, ပှၤပိာ်မုၣ်တနီၤန့ၣ် မၤဝဲ OnlyFans န့ၣ် ပှၤန့ၢ်စ့ကၢကဒၢနီၤ, ပှၤလဲၤဖၢပံၤအီၤလၢအလီၢ်န့ၣ်, ဘျီဒိဃာ်လၢတၢ်ဂီၤမူ, ဆါဝဲဒၣ်တၢ်ဂီၤမူန့ၣ် နဲတမၤယၤ, အဝဲတဲဝဲဒၣ်ကကါအံၤ ပှၤ เขาไม่มีแผนที่จะใช้เรือนร่างหาเงินใน OnlyFans เนื่องจากอายุมากขึ้น တဲဝဲဒၣ်သးတဆိကမိၣ်ဘၣ်နီၤ, ဟဲသးခီဖျိလၢသးသးနံၣ်ဒီးအါထီၣ်လံက့ၤ, ဘၣ်ဆၣ်သနာ်က့ တဲဝဲဒၣ်ဒိၣ်ဖုဧၢ, အခီပညီန့ၣ်ဒီး မ့ၢ်ဘၣ်ဘၣ်ဖုးလၢသးညါဘီၣ်ခါလၢညါ, ဒီး OnlyFans မ့ၢ်အိၣ်ဘၣ်ဖုးဒုးတဲတသ့ဘၣ်အီၤ တဲဝဲဒၣ်မ့ၢ်တၢ်တခါန့ၣ်, ဘၣ်ဆၣ်သနာ်က့ဒီး မ့မ့ၢ်ခဲခါအံၤန့ၣ်ဒုး သးတမၤလၢၤဘၣ်, သးတမၤလၢၤဘၣ်, သးတ focus လၢတၢ်ဂ့ၢ်တၢ်ကျိၤတခါန့ၣ်လၢၤဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကန့ၣ်ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢကတၢၢ် တဲဝဲဒၣ် ปัจจุบัน บา หายดีจากอุบัติเหตุแล้ว และได้ติดตั้งแผ่นกันลื่นในห้องน้ำ พร้อมตั้งใจจะอาบน้ำช้าลง เพื่อป้องกันการลื่นล้มซ้ำอีก တဲဝဲဒၣ်ခဲခါအံၤန့ၣ် ဒုးသးတၢ်ပူၤလီၢ်န့ၣ် ကိညါဒီးဘျါထီၣ်က့ၤလံ အဃိသတးဒီးန့ၣ်ဒီး ခဲခါအံၤလၢသးတၢ်ဟးလီၢ်န့ၣ် ဖဲသးလုၢ်ထံလီၢ်န့ၣ်ဒီး သးလဲၤကျးလီၤဃာ်ဝဲဒၣ် တၢ်အဘ့ၣ်လၢအတဘျ့ဘၣ်တခါ, ဒ်သိးဒီးလၢခံဘျီန့ၣ်ဒီး သးသုတရံးကွံာ်လၢသးထံၣ်တဘိအဃိလၢတဂ့ၤ တဲဝဲဒၣ်, ဝံၤဘျီန့ၣ် တဲဝဲသးကလုၢ်ထံ ကဘှၢလီၤတစဲးဖိ, ဒ်သိးဒီးသးသုတလီၤဃံၤလီၤတဖုး, ဝံၤဘျီစုတူာ်ခီၣ်ကါဘၣ်ဒိဘၣ်ထံးဒ်အံၤလၢၤတဂ့ၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဝဲန့ၣ်လီၤ. တၢ်တခါအံၤတၢ်ကွၢ်စး တၢ်ကွၢ်စးဖးဒိၣ်ညါ ပှၤလၢအဆံးသ့ၣ်တဖၣ်ဒီးစံးညံး, ပှၤလၢအတၢ်လိၣ်တလၢဒ်သိးတၢ်တဂၤအံၤဒီးအစံးညံးကက့လီၤ. တၢ်တခါအံၤ တၢ်လၢဟီၣ်ခိၣ်တဖျၢၣ်အံၤ ပှၤတၢ် ပကတဲတ့ၢ်မးလၢအ perfect န့ၣ် ဒုးကိးဒုးကိးတနီၤမး, တၢ်အါဒၣ်တၢ်တက့ၢ်န့ၣ် အဝဲဒၣ်တ perfect ဘၣ်လၢပှၤတနီၤနီၤအဂီၢ်ဒံးဘၣ်. ဒီးမ့ၢ်လီၤ တနီၤနီၤန့ၣ် အတၢ်ဒိၣ်တၢ်ထီတလၢကဲထီၣ် ပြဿနာ သ့နၤ, တဲဝဲဒၣ်လၢပှၤနဟးဃုစံယိမုၣ်ဖိမၢၤဖိကီဒိၣ်မး, တနီၤနီၤ အတၢ်ဆံးတလၢကထုးထီၣ်ကးဝဲဒၣ်လၢပှၤပိာ်မုၣ်မဲာ်ညါတဘူၣ်လၢၤ, ထုးထီၣ်လၢပှၤမဲာ်ညါ ပိာ်မုၣ်မဲာ်ညါတဘူၣ်လၢၤ, အဆံးတလၢအအိၣ်ကးတနီၤကးက့ၤ, တၢ်ဃိန့ၣ် တနၤဟီၣ်ခိၣ်တဘ့ၣ်တၢ်ကွၢ်စး, ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.